တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. သးခုဒီးစံးဘျုးကစၢ်ယွၤဒိၣ်မး လၢတနံၤညါအံၤ ပအိၣ်ဒီးတၢ်မူအသါလၢကစၢ်ဟ့ၣ်ဒံးပှၤ တကးဒံးဘၣ် လၢကစၢ်အတၢ်ကတဲာ်ကတီၤန့ၢ်ပှၤလၢတၢ်ဆၢကတီၢ် ဒီးတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢပကဘူၣ်ထီၣ်ဘါထီၣ်ဘၣ်ယွၤလၢအမူဝဲနီၢ်နီၢ်တဂၤအဃိန့ၣ်လီၤ. ဒီးတလါညါအံၤ ဒ်အမ့ၢ် ခရံာ်ဖိဟံၣ်ဖိဃီဖိ အလါအသိးန့ၣ်ဒီး တၢ်အဆိကတၢၢ် အဲၣ်ဒိးသးအိၣ်ဆၢဂ့ၤဆၢဝါ တနံၤညါအံၤ ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး ဒ်ကစၢ်အကလုၢ်ကထါဟဲဝဲအသိးန့ၣ်လီၤ. ဖဲလၢလံာ်လူၤကၣ် 10 အဆၢဖိ 5 န့ၣ် ကစၢ်ခရံာ်သိၣ်လိဝဲဒၣ်အပျဲၢ်အဘီၣ်သ့ၣ်တဖၣ် လၢတချုးလၢသုနုာ်လီၤဆူဟံၣ်ပူၤန့ၣ်ဒီး ဆၢဂ့ၤဆၢဝါဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ဒ်သိးအံၤ မ်တၢ်ဃူတၢ်ဖိးဘၣ်ဟံၣ်တဖျၢၣ်အံၤတက့ၢ်. မ်တၢ်ဃူတၢ်ဖိးဘၣ်ဟံၣ်တဖျၢၣ်အံၤန့ၣ်တက့ၢ်. ဒီးဒ်န့ၣ်အသိး ဖဲလံာ် 1 ၡမူၤအ့လးအဆၢဒိၣ် 25 အဆၢဖိ 6 န့ၣ် တဲဝဲဒၣ်, မ်တၢ်အမုာ်အိၣ်ဒီးနၤ, ဒီးတၢ်အမုာ်အိၣ်ဒီးနပှၤဟံၣ်ဖိ, ဒီးတၢ်အမုာ်အိၣ်ဒီးကယဲၢ်တၢ်အိၣ်ဒီးနၤတက့ၢ်. ဆၢဂ့ၤဆၢဝါ ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဆိကတၢၢ် ခီဖျိလၢကစၢ်အကလုၢ်ကထါ တၢ်ဆၢဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်ကစၢ်အကလုၢ်ကထါခံတီၤ ဒ်မ့ၢ်ကပသရၣ်မုၣ် လၢပှၤပၢၤလီၢ်ဆ့ၣ်နီၤ အဝဲဒၣ်ဖးဖျါထီၣ်တ့ၢ်လံအသိးန့ၣ်ဒီး တနံၤညါအံၤ တၢ်ဂ့ၢ်အခိၣ်တီ လၢပကမၤလိသကိးဒုန့ၣ်မ့ၢ်ဝဲဒၣ် ဟံၣ်ခံဖျၢၣ်န့ၣ်လီၤ. ဟံၣ်ခံဖျၢၣ် ပတိၢ်နီၣ်အီၤ သ့ဝဲဒၣ်ညီစ့ၢ်ကီးန့ၣ်လီၤ. ဟံၣ်ခံဖျၢၣ်န့ၣ်လီၤ. ဟံၣ်တၢတဖျၢၣ် မ့ၢ်ဝဲဒၣ်ဟံၣ်လၢအကွဲမုာ်ကစၢ်ခရံာ်လၢအဟံၣ်ပူၤန့ၣ်လီၤ. ဒီးခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် ကစၢ်ခရံာ်, ဟံၣ်လၢကစၢ်ခရံာ် အဲၣ်ဒိးနုာ်ဝဲ ဒီးဒိတကျိာ်တၢ်လၢတြဲၤအခီၣ်ထံးန့ၣ်လီၤ. တၢတဖျၢၣ်န့ၣ် မ့ၢ်ဝဲဒၣ် ဟံၣ်လၢအကွဲမုာ်ကစၢ်ခရံာ်လၢအဟံၣ်ပူၤ, ဒီးခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် ဟံၣ်လၢကစၢ်ခရံာ် အဲၣ်ဒိးနုာ် ဒီးဒိတကျိာ်ဝဲဒၣ် တြဲၤထီဘိန့ၣ်လီၤ. အဃိဒီး တဟါညါအံၤန့ၣ် ဒ်တၢ်ဂ့ၢ်အခိၣ်တီလၢအစံးဘၣ်ပှၤဟံၣ်ခံဖျၢၣ်အသိးန့ၣ်ဒီး ပကမၤလိသကိးဟံၣ်အဆိကတၢၢ်တဖျၢၣ် လၢအမ့ၢ်ဝဲဒၣ် ဟံၣ်လၢအကွဲမုာ်ကစၢ်ခရံာ်လၢအဟံၣ်ပူၤထီဘိတဘိယူၢ်ဃီန့ၣ်လီၤ. ပကထံၣ်ဘၣ် မ့ၢ်ကလၢပသရၣ်မုၣ်လၢအဝဲဒၣ်ဖးထီၣ်ဝဲဒၣ်ကစၢ်အကလုၢ်ကထါ ဖဲလၢလံာ်လူၤကၣ်အဆၢဒိၣ် 7 အဆၢဖိ 36, ဖဲန့ၣ်န့ၣ်ပကထံၣ်ဘၣ် ပှၤဖၤရံၤၡဲတဂၤ တဲဝဲဒၣ် ဃ့ကိးဝဲဒၣ်ယ့ၣ်ၡူး ဒ်သိးအကအိၣ်တၢ်နီၣ်အီၤလီၤ. ဖဲန့ၣ်န့ၣ် ယ့ၣ်ၡူးနီၢ်ကစၢ်ဒၣ်ဝဲလဲၤနုာ်ဝဲဆူဖၤရံၤၡဲအဟံၣ်အပူၤ, ဒီးဆ့ၣ်နီၤသန့ၤဝဲလၢမ့ၢ်လၣ်ထံးန့ၣ်လီၤ. လဲၤအခါဒုး ပှၤဖၤရံၤၡဲတဂၤအံၤ ကွဲမုာ်ယ့ၣ်ၡူးဒ်သိးဒီးကလဲၤအိၣ်တၢ်ဒီးအီၤ, ဒ်ပစံးတၢ်အသိး ကလဲၤရ့လိာ်အသး ခီဖျိလၢနီၢ်ခိအတၢ်အီၣ်တၢ်အီန့ၣ်လီၤ. ဘၣ်ဆၣ်သနာ်က့ဒီး ဖဲလၢအဝဲသ့ၣ်ဆ့ၣ်နီၤဝဲဒၣ်လၢမ့ၢ်လၣ်ထံးအဆၢကတီၢ် ဖဲန့ၣ်န့ၣ် ပှၤတဂၤ, ပှၤပိာ်မုၣ်တဂၤ, အဝဲဒၣ်ဟဲနုာ်ဝဲဒၣ်ဆူဟံၣ်ပူၤ, ဒီးဟဲစိာ်စ့ၢ်ကီးဝဲဒၣ် ပလီလၢၢ်ဝါတဖျၢၣ်အိၣ်ဒီးတၢ်နၢမူ, ဒီးဆၢထၢၣ်လၢအချၢဘူးဒီးအခီၣ်ဒီးဟီၣ်ဝဲ, ဒီးဖဲန့ၣ်န့ၣ်သံကွံာ်ဝဲဒၣ် ယ့ၣ်ၡူးအခီၣ်လၢအမဲာ်ထံ, ဒီးတြူာ်ကွံာ်ဝဲလၢအခိၣ်သူ, ဒီးနၢမူအခီၣ်, ဒီးဖှူဝဲလၢတၢ်နၢမူန့ၣ်လီၤ. ပိာ်မုၣ်တဂၤအံၤ မ့ၢ်ဝဲဒၣ်ပှၤတၢ်ဒဲးဘးဖိလီၤ. ဖဲန့ၣ်န့ၣ် ပှၤဖၤရံၤၡဲတဂၤအံၤ လၢအသးပူၤန့ၣ်ဆိကမိၣ်ဝဲဒၣ် တၢ်တဂၤအံၤ မ့မ့ၢ်အီၤကစၢ်ဒီး ပှၤလၢအဟဲဖှူ, ပှၤလၢအဟဲနုာ်တဂၤ, ပှၤလၢအဟဲမၤအီၤဒ်အံၤတဂၤအံၤန့ၣ် ကြၢးလၢအသ့ၣ်ညါဝဲန့ၣ်လီၤ. တၢ်လၢကစၢ်ခရံာ်တသ့ၣ်ညါဖဲန့ၣ်တအိၣ်ဘၣ်, သ့ၣ်ညါဝဲကစီဒီန့ၣ်လီၤ. ဘၣ်ဆၣ်သနာ်က့, ဘၣ်ဆၣ်သနာ်က့ ပထံၣ်ဘၣ်လၢကစၢ်ခရံာ် ဟဲနုာ်ဝဲဒၣ်လၢပှၤဖၤရံၤၡဲတဂၤအံၤအဟံၣ်ပူၤဒီး အဝဲဒၣ်အဲၣ်ဒိးသိၣ်ဝဲဒၣ်, အဲၣ်ဒိးနဲၣ်လိဝဲဒၣ်ပှၤဖၤရံၤၡဲတဂၤအံၤ လၢတၢ်နဲၣ်ကျဲသ့ၣ်တဖၣ်ဒ်လဲၣ်န့ၣ် ပမ့ၢ်ဆဲးကွၢ်လၢအဖီလာ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ်ကစၢ်ခရံာ် ဟ့ၣ်ဝဲဒၣ်တၢ်အဒိတခါ တဲဝဲဒၣ်, စံးကစၢ်တဂၤအစံးအိၣ်လၢပှၤခံဂၤအလိၤ, အဝဲတဂၤ ဒနရံ 500, ဒီးအဝဲတဂၤ 50 လီၤ. ပှၤတဖၣ်န့ၣ်စ့လၢအကလိးက့ၤအီၤတအိၣ်ဘၣ်ဒီး ပျၢ်ကွံာ်ဝဲခံဂၤလၢာ်လီၤ. မ့မ့ၢ်ဒ်န့ၣ်ဒီး အဝဲခံဂၤန့ၣ် ကအဲၣ်အီၤဒိၣ်တက့ၢ်ဖဲလဲၣ်တဂၤလဲၣ်. ဖဲန့ၣ်န့ၣ် ကစၢ်ခရံာ်တဲဘၣ်ပှၤဖၤရံၤၡဲလၢ စံးဘၣ်ယၤတက့ၢ်, စံးဘၣ်ယၤတက့ၢ်. ဖဲန့ၣ်န့ၣ် ပှၤဖၤရံၤၡဲလၢအမံၤမ့ၢ်ဝဲဒၣ်လၢစီၤၡံမိၣ်န့ၣ် ကတိၤဆၢဝဲဒၣ်ဒီးစံးဝဲဒၣ်, ယဆိကမိၣ်ပှၤလၢအပျၢ်ကွံာ်အတၢ်လၢအအါတက့ၢ်လီၤ. ကစၢ်ခရံာ်တဲဝဲဒၣ်, နစံၣ်ညီၣ်လံတၢ်လံ, နစံၣ်ညီၣ်လံတၢ်လံ. မ့မ့ၢ်ဒၣ်ကယဲၢ်ပှၤတၢ်ဒဲးဘးဖိဘၣ်ဆၣ်သနာ်က့ဒီး ကစၢ်ခရံာ်တူၢ်လိာ်အီၤ, ဒီးကစၢ်ခရံာ်ပျၢ်အတၢ်ဒဲးတူာ်တၢ်ဒဲးဘးတၢ်ကမူၤကမၣ်သ့ၣ်တဖၣ် ကဲဝဲဒၣ်ခဲလၢာ်ခဲဆ့န့ၣ်လီၤ. တဘျီဘျီ ဒ်ပမ့ၢ်ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အသိးန့ၣ်ဒီး တဘျီဘျီပအိၣ်ဒီး သးအဒ်န့ၣ်အသိးသ့ၣ်တဖၣ် လၢပကစံၣ်ညီၣ် ပှၤအဂုၤအဂၤသ့ၣ်တဖၣ်, ဒ်န့ၣ်အသိး တဘျီဘျီပအိၣ်ဒီး သးသမူအတၢ်အိၣ်မူအကျဲသ့ၣ်တဖၣ် လၢအတဘၣ်ဒ်သိးအံၤသ့ၣ်တဖၣ်အံၤန့ၣ် တနံၤညါအံၤ ပမ့ၢ်တကွဲမုာ်ကစၢ်ခရံာ်လၢပဟံၣ်ပူၤဖဲန့ၣ်န့ၣ် ပဒိးန့ၢ်ဘၣ်အီၤတသ့ဘၣ်. ပှၤဖၤရံၤၡဲတဂၤ ဘၣ်သ့ၣ်သ့ၣ်အဝဲဒၣ်ကတိၤပာ်ဝဲဒၣ်လၢကအီၣ်သကိးတၢ်ဒီးယ့ၣ်ၡူး လၢမ့ၢ်လၢ်ထံးလီၤ. ဘၣ်ဆၣ်သနာ်က့ဒီး နီၢ်ခိအတၢ်အီၣ်တၢ်အီထဲန့ၣ် တနံၤညါအံၤပကထံၣ်ဘၣ် လၢပှၤလၢအကွဲမုာ်ကစၢ်လၢအဟံၣ်ပူၤန့ၣ် ကစၢ်ကတဲာ်ကတီၤန့ၢ်အဝဲသ့ၣ်လၢသူၣ်ဂ့ၢ်သးကျိၤ, ဒီးကစၢ်ဒုးနဲၣ်အဝဲသ့ၣ်တဖၣ်လၢကျဲ လၢကဘၣ်အိၣ်မူ လဲၤက့ၤဖံးမၤ ဒီးပကဘၣ်အိၣ်မူဒီးကဲထီၣ် ဒိကွၢ်လိ လၢပှၤဂုၤပှၤဂၤအဂီၢ်သ့ၣ်တဖၣ် ဒ်လဲၣ်ဒ်လဲၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ ပကဆိကမိၣ်ထီၣ်က့ၤ ပဝဲသ့ၣ်တဖၣ် မ့ၢ်ပကွဲမုာ်ကစၢ် လၢပဟံၣ်ပူၤဃီပူၤ ကိးမုၢ်နံၤဒဲး ထီဘိတဘိယူၢ်ဃီဧါ, အလီၢ်အိၣ်စဲဃဲးလၢပကဆိကမိၣ်ထီၣ်က့ၤ ပှၤလၢအကွဲမုာ်ကစၢ်ခရံာ် ဒီးခရံာ်အိၣ်ဆိးလၢအဟံၣ်ပူၤသ့ၣ်တဖၣ် တနံၤညါအံၤကဒိးန့ၢ်ဘၣ် ကစၢ်အတၢ်နဲၣ်အဝဲသ့ၣ်အကျဲ, ဒီးကမ့ၢ်စဲဃဲးဟံၣ်မူၤဃီပၢၤ လၢကဲထီၣ်ဒိကွၢ်လိအဂ့ၤကတၢၢ် လၢခိၣ်ဃၢၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ်ဟံၣ်တၢတဟံၣ်, ဟံၣ်တၢတဟံၣ် လၢတနံၤညါအံၤဒုးသ့ၣ်နီၣ်ထီၣ်က့ၤပှၤဟံၣ်လၢ အကွဲမုာ်ကစၢ်ခရံာ်လၢအဟံၣ်ပူၤထီဘိတဘိယူၢ်ဃီ, ဒီးဟံၣ်ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် ဟံၣ်လၢကစၢ်ခရံာ်အဲၣ်ဒိးနုာ်လီၤ, တကွဲမုာ်ကစၢ်ခရံာ်ဘၣ်, ကစၢ်ခရံာ်အဲၣ်ဒိးနုာ်လီၤဝဲဒၣ်ဒိၣ်မး, ဒီးဒိတကျိာ်ပဲတြီ, ဒိတကျိာ်တြဲၤလၢတြဲၤခီၣ်ထံးန့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 20 ပာ်ဖျါဝဲဒၣ်ဒ် မ့ၢ်ကပနၢ်ဟူတ့ၢ်လံလီၤ. ဆၢထၢၣ်ဝဲဒၣ်လၢတြဲၤအခီၣ်ထံး, ဒီးဒိတကျိာ်ဝဲဒၣ်တြဲၤ ဒီးခိးဝဲဒၣ် ပဝဲနၤယၤပတၢ်အိးထီၣ်န့ၢ်အီၤန့ၣ်လီၤ. တနံၤညါအံၤ ပကဆိကမိၣ်ထီၣ်က့ၤ မ့ၢ်ပနၢ်ဟူကစီဒီ ပကစၢ်အတၢ်ဒိတကျိာ်တြဲၤ လၢတြဲၤအခီၣ်ထံးဧါ. ပှၤကွဲးတၢ်တဂၤတဲဝဲဒၣ် အါစုအါဘျီန့ၣ် ပအိၣ်လၢပှဲၤလၢ တၢ်ပီးတၢ်လီသ့ၣ်တဖၣ်, ပအိၣ်လၢပှဲၤလၢတၢ်ထူးတၢ်တီၤသ့ၣ်တဖၣ်, ဒီးပအိၣ်လၢပှဲၤလၢ ပတၢ်သူၣ်လီသးကွံသ့ၣ်တဖၣ်အဃိန့ၣ်ဒီး ပတနၢ်ဟူ ပကစၢ်အတၢ်ဒိတကျိာ်တြဲၤဘၣ်. မ့မ့ၢ်တခီ ပမုၢ်လၢ်သးခုဒၣ်လၢ တၢ်အိၣ်ဒီးပှၤလၢအမ့ၢ်ဝဲဒၣ် တၢ်ထူးတၢ်တီၤ တၢ်ပီးတၢ်လီသ့ၣ်တဖၣ်အဖီခိၣ်န့ၣ်လီၤ. ဖဲလၢအပူၤကွံာ် တၢ်သးဝံၣ်သတြီၤတၢ်အဆၢကတီၢ် ဒ်သိး ပွဲမ့ၢ်အိၣ်တခါခါ မူးမ့ၢ်အိၣ်တခါခါ လၢဘၣ်တၢ်ရၤလီၤလၢကလံၤကျါ ပမ့ၢ်ကွၢ်လၢ television အပူၤန့ၣ် ပအိးထီၣ်တၢ်အကလုၢ်ဖးဒိၣ်, ပကွၢ် ပသးခု ပဟ့ၣ်ဟ့ၣ်ဘါ ပှၤသူၣ်ဝံၣ်သးဆၢတၢ်မ့ၢ်ဂ့ၤ ပှၤဂဲၤလိာ်ကွဲသ့ၣ်တဖၣ်မ့ၢ်ဂ့ၤ, မတၤတဂၤဂ့ၤတဂၤဂ့ၤ ဟဲကိးပှၤလၢဟံၣ်မဲာ်ညါ ဟဲဒိတကျိာ်တြဲၤဘၣ်ဆၣ်သနာ်က့ဒီး ပတနၢ်ဟူဘၣ်, ပအာရုံ ပသးအတၢ်စဲန့ၣ်အိၣ်ဒၣ်လၢ တၢ်လၢပထံၣ်အီၤသ့ၣ်တဖၣ် ဒ်အမ့ၢ် television အတၢ်ဟူးတၢ်ဂဲၤသ့ၣ်တဖၣ် television အတၢ်ပာ်ဖျါသ့ၣ်တဖၣ်လီၤ. မ့မ့ၢ် ပှၤလၢအဟဲဒိတကျိာ်ပတြဲၤ ပဲတြီလၢဟံၣ်မဲာ်ညါသ့ၣ်တဖၣ်န့ၣ် ပတနၢ်ဟူတြဲၤအသီၣ်ဘၣ်, ပတနၢ်ဟူအဝဲသ့ၣ်ကိးကလုာ်ဘၣ်. အဃိသတးန့ၣ်ဒီး ပှၤကူၣ်ဘၣ်ကူၣ်သ့ ပှၤကွဲးလံာ်တဂၤစ့ၢ်ကီး ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် ဒ်မ့ၢ်ကယတဲတ့ၢ်လံအသိးလီၤ. တဘျီဘျီ ပတနၢ်ဟူကစၢ်ယွၤအတၢ်ဒိတကျိာ်ပှၤတြဲၤ ခီဖျိလၢ ပအိၣ်ဒီးတၢ်ပီးတၢ်လီသ့ၣ်တဖၣ်, ပအိၣ်ဒီးတၢ်ထူးတၢ်တီၤသ့ၣ်တဖၣ် လၢပဟံၣ်ပူၤဃီပူၤ အဃိဒီး တနံၤညါအံၤအလီၢ်အိၣ်လၢပဘၣ်ဆိကမိၣ်ထီၣ်က့ၤ မ့ၢ် ပဝဲသ့ၣ်တဖၣ် ပအိးထီၣ်န့ၢ်ကစၢ်ခရံာ်, ပအိးထီၣ်န့ၢ်ပကစၢ်လၢအဒိတကျိာ်ပှၤ တြဲၤတဂၤအံၤ, ဒီးပကွဲမုာ်အီၤဆူပဟံၣ်ပူၤလံဧါ. အလီၢ်အိၣ်ဆၢဃဲၤလၢပဝဲခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကဘၣ်ဆိကမိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ဘၣ်မနုၤအဃိ ကစၢ်အဝဲဒၣ်ဒိတကျိာ်တြဲၤဒီး အဲၣ်ဒိးနုာ်လီၤဝဲဒၣ်ဆူပဟံၣ်ပူၤလဲၣ်. ပမ့ၢ်ကွၢ်လၢ လံာ်မးသဲအဆၢဒိၣ် 4 အဆၢဖိ 17 အပူၤ, လံာ်မးသဲအဆၢဒိၣ် 4 အဆၢဖိ 17 အပူၤန့ၣ် ကစၢ်အကလုၢ်ကထါပာ်ဖျါဝဲဒၣ်ဒ်အံၤန့ၣ်လီၤ. လၢနံၤလံၤလံၤ, ယ့ၣ်ၡူးစံၣ်တဲၤတဲလီၤသီတၢ်ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံဝဲလံ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံဝဲလံ. တနံၤညါအံၤ ကစၢ်ခရံာ် အဝဲဒၣ်ဒိတကျိာ် ပဟံၣ်ဒူၣ်ဃီထၢ ပတြဲၤ, ဒ်သိးဒီးအဝဲဒၣ်ကဟဲနုာ်လၢပဟံၣ်ပူၤ, ဒီးကဒုးသ့ၣ်နီၣ်ထီၣ်က့ၤပှၤ, ဘၣ်ထွဲဒီးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ယွၤအသးမုၢ်စီဆှံကသိၣ်လိပှၤ လၢပကဘၣ်အိၣ်မူ လဲၤက့ၤဖံးမၤဒီး မၤတၢ်လၢကစၢ်အလၤကပီၤကအိၣ်ဖျါထီၣ်အဂီၢ် ဒ်လဲၣ်ဒ်လဲၣ်စ့ၢ်ကီးန့ၣ်လီၤ. အဃိဒီး တၢ်သံကွၢ်သ့ၣ်တဖၣ် အိၣ်ထီၣ်ဝဲဒၣ်အမျိုးမျိုး လၢကစၢ်ခရံာ် ဒိတကျိာ်တြဲၤ လၢပတြဲၤခီၣ်ထံးန့ၣ်လီၤ. ပအိးထီၣ်တအိးထီၣ်န့ၣ် သန့ၤအသးလၢပနီၢ်ကစၢ်ဒၣ်ဝဲ, သန့ၤအသးလၢပဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်အကလုၢ်ကထါဒုးတဲဝဲဒၣ် လၢမးသဲအဆၢဒိၣ် 7 အဆၢဖိ 7 န့ၣ်, ဃ့တၢ်တက့ၢ်, ဒီးတၢ်ကဟ့ၣ်သု, ဃုတၢ်တက့ၢ်, ဒီးသုကထံၣ်န့ၢ်တၢ်, ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. မ့မ့ၢ်လၢအဝဲအပၢၤကၢ်ဒုန့ၣ် ဖဲလၢပဒိတကျိာ်အီၤ တဘျီလၢ်လၢ်န့ၣ် အဝဲဒၣ် သူၣ်ခံနီၢ်သးနီတဘျီ လၢကအိးထီၣ်န့ၢ်ပဝဲသ့ၣ်တဖၣ် ပတြဲၤ, ဒ်ပစံးတၢ်အသိး ဖဲလၢပထုကဖၣ်ပဃ့တၢ်လၢအအိၣ်တဘျီဘၣ်တဘျီန့ၣ် အဝဲဒၣ်တမၤယံာ်မၤနီၢ်အသး လၢကမၤလၢပှဲၤန့ၢ်တၢ်လၢပဃ့တၢ်လၢအလိၤဒီးပဝဲဒၣ်သ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီး ဖဲအံၤ ကစၢ်အကလုၢ်ကထါတထံၣ်ဒုးသ့ၣ်နီၣ်ထီၣ်က့ၤပှၤ လၢပအိၣ်တခီပၤစ့ၢ်ကီး, ဖဲလၢကစၢ်ခရံာ်ဒိတကျိာ်ပသးအတြဲၤမ့ၢ်ဂ့ၤ, ကစၢ်ခရံာ်ဒိတကျိာ် လၢအဲၣ်ဒိးဟဲနုာ်လၢပဟံၣ်ပူၤ, လၢအဲၣ်ဒိးပၢဒီးပၢၤက့ၤပှၤ, ဒီးအဲၣ်ဒိးဒုးနဲၣ်ပှၤကျဲသ့ၣ်တဖၣ်အပူၤန့ၣ်, အတၢ်ဒိတကျိာ်တြဲၤအသီၣ်အံၤန့ၣ်ဒီး မ့ၢ်ပဝဲသ့ၣ်တဖၣ် ပကအိးထီၣ်န့ၢ်အီၤကစီဒီဧါ, မ့ၢ်ပအိးထီၣ်န့ၢ်အီၤလံဧါ, မ့ၢ်ပကွဲနုာ်အီၤလၢပဟံၣ်ပူၤလံဧါ, တၢ်သ့ၣ်တဖၣ်အံၤစ့ၢ်ကီး အလီၢ်အိၣ်ဝဲဒၣ်လၢ ပကဘၣ်ဆိကမိၣ်က့ၤအီၤလီၤတံၢ်လီၤဆဲးန့ၣ်လီၤ. တနံၤညါအံၤ လၢခံကတၢၢ် ပကဆိကမိၣ်သကိး တၢ်သံကွၢ်ဖိသ့ၣ်တဖၣ်, တၢ်သံကွၢ်ဖိသ့ၣ်တဖၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဘၣ်မနုၤအဃိ ဒိတကျိာ်တြဲၤဒီး ဘၣ်အိၣ်ဝဲဒၣ်လၢတြဲၤအခီၣ်ထံးလဲၣ်. မ့ၢ်လၢအဝဲဒၣ် အဲၣ်ဒိးမၤပှဲၤ တၢ်လၢအလီၤဖျဲၣ်လီၤဟိလၢနဟံၣ်ပူၤ, ဒီးအဲၣ်ဒိးဒုးသးခုနၤ, ဒီးအဲၣ်ဒိးဟ့ၣ်နၤသး တၢ်ဃူတၢ်ဖိးတၢ်မုာ်တၢ်ခုၣ် လၢနဟံၣ်ပူၤအဂီၢ်အဃိဒီး အဝဲဒၣ်ဒိတကျိာ်နတြဲၤန့ၣ်လီၤ. ဒီးအသီတခါန့ၣ် ပကထံၣ်ဘၣ် ဘၣ်မနုၤအဃိကစၢ်ခရံာ် တမၤဟးဂီၤတြဲၤ, တမၤဟးဂီၤပဲတြီသ့ၣ်တဖၣ် ဒီးဟဲနုာ်ဝဲဒၣ်လၢပဟံၣ်ပူၤလဲၣ်. ကစၢ်ခရံာ်အဝဲဒၣ်ဟ့ၣ်ပှၤ freedom of choice လၢပကဃုထၢတၢ်, ပဃုထၢန့ၢ်ခဲလၢာ်လီၤ. ပမ့ၢ်အိးထီၣ်ဂ့ၤ တအိးထီၣ်ဂ့ၤ ပဃုထၢသ့လီၤ. ဘၣ်ဆၣ်သနာ်က့ဒီး ပှၤလၢအအိးထီၣ်သ့ၣ်တဖၣ်ဒုန့ၣ် တနံၤညါအံၤ ကမ့ၢ်တၢ်လၢတၢ်ပှဲၤလၢအဂီၢ်လီၤ. မ့မ့ၢ်ပှၤလၢအတအိးထီၣ်တြဲၤသ့ၣ်တဖၣ်ဒုန့ၣ် တနံၤညါအံၤ ဒ်အဝဲသ့ၣ်အတၢ်ဖံးတၢ်မၤ ဒီးအဝဲသ့ၣ်မၤဝဲအသိးဒီး ကဘၣ်တူၢ်ဘၣ်ခီၣ်ဘၣ်ဝဲစ့ၢ်ကီးန့ၣ်လီၤ. အဃိဒီး ကစၢ်ခရံာ် ကစၢ်တမၤဟးဂီၤတြဲၤဒီး တဟဲဝဲနုာ်ဝဲဒၣ်အတင်းဘၣ်, တဟဲဝဲနုာ်ဝဲစူၤစူၤကိၤကိၤဘၣ်. ဒ်ပဝဲဒၣ်သ့ၣ်တဖၣ် ပသးအိၣ်အသိးန့ၣ် ပမ့ၢ်အိးထီၣ်ဒီးပအိးထီၣ်သ့, ပမ့ၢ်တအဲၣ်ဒိးအိးထီၣ်န့ၣ်ဒီး ပမ့ၢ်တအိးထီၣ်စ့ၢ်ကီးသ့ဝဲဒၣ်န့ၣ်လီၤ. ဒီးတၢ်အသီတဘီ လၢပကဆိကမိၣ်သကိး ဘၣ်မနုၤအဃိ ပဝဲ လၢပမ့ၢ် ပှၤဟံၣ်ဖိဃီဖိသ့ၣ်တဖၣ် ဘၣ်မနုၤအဃိ ပတအဲၣ်ဒိးအိးထီၣ်န့ၢ် ပကစၢ်အတြဲၤ လၢအဒိတကျိာ်တၢ်တဂၤအံၤလဲၣ်. ဒ်မ့ၢ်ကပတဲတ့ၢ်အသိးလီၤ, မ့ၢ်ဒၣ် တဘျီဘျီ တၢ်သူၣ်လီသးကွံသ့ၣ်တဖၣ်, ဟီၣ်ခိၣ်အတၢ်ထုးဃၢသ့ၣ်တဖၣ်, ဟီၣ်ခိၣ်အဃံးအမူးသ့ၣ်တဖၣ်အဃိန့ၣ်ဒီး ပနၢ်ဟူ ကစၢ်အကလုၢ်ကထါတၢ်မ့ၢ်တၢ်တီ, ကစၢ်အတၢ်ဒိတကျိာ်တြဲၤအံၤန့ၣ် တတုၤထီၣ်ထီၣ်ဘးဘၣ်. ကစၢ်ခရံာ်ဒိတကျိာ်တြဲၤအသီၣ်သ့ၣ်တဖၣ်အံၤန့ၣ် ပနၢ်ဟူအီၤတန့ၢ်ဘၣ်. အတၢ်သ့ၣ်တဖၣ်အံၤအဃိဒီး တနံၤညါအံၤ ပတအိးထီၣ်ဘၣ်တြဲၤန့ၣ်လီၤ. ဒီးလၢအခံကတၢၢ်တခါလီၤ. အဝဲဒၣ်ကဒိတကျိာ်တြဲၤတခါအံၤ ကယံာ်ဆံးယံာ်ဒ်လဲၣ်. တၢ်ဒိတကျိာ်တၢ်တခါအံၤန့ၣ် ကယံာ်ဆံးဒ်လဲၣ်. ကဒိတကျိာ်ဝဲတသီခံသီဒီးတနွံဧါ တလါတနံၣ်ဧါ, မ့တမ့ၢ်ဘၣ်ဒီး အဝဲအတၢ်ဒိတကျိာ်န့ၣ် ကကတၢၢ်ဆံးလဲၣ်. အဝဲဒၣ် အဲၣ်ဒိးဟဲနုာ်ဝဲဒၣ်လၢ နၤယၤပဟံၣ်ပူၤဃီပူၤ, နၤယၤပသူၣ်ကံၢ်သးလဲပူၤ တုၤတၢ်လၢတၢ်ပှဲၤတစုလီၤ. ကဒိတကျိာ်ဝဲ, အခဲအံၤဒၣ်လဲာ်ဒိတကျိာ်ဝဲ, ဒီးဆူခံဆူညါစ့ၢ်ကီး ကဒိတကျိာ်ဝဲဒၣ် ပှၤကိးဂၤဒဲးပတြဲၤ လၢကဟဲနုာ်လၢပပူၤန့ၣ်လီၤ. ထီဘိတဘိယူၢ်ဃီန့ၣ် ကဒိတကျိာ်ဝဲဒၣ်န့ၣ်လီၤ. လိၣ်ဒၣ်လၢပအိၣ်တခီပၤ လၢပကပာ်သူၣ်ပာ်သး ဒိကနၣ်အီၤထံထံဆးဆး ဒီးအိးထီၣ်န့ၢ်အီၤတြဲၤ ဒီးပျဲနုာ်အီၤဆူပဟံၣ်ပူၤန့ၣ်တက့ၢ်. တၢ်ဒိတကျိာ်သ့ၣ်တဖၣ်အိၣ်အမျိုးမျိုးနီၤ. တဘျီဘျီတၢ်ဒိတကျိာ်ဒ်သိးဒီး တၢ်အဒိန့ၣ်လၢ တဘျီဘျီလၢပဟံၣ်ပူၤဃီပူၤ ပှၤဟဲဒိတကျိာ်တၢ်ဒ်သိး ပှၤဟဲဃ့အီၣ်တၢ်အိၣ်, ပှၤဟဲထၢတၢ်အဘူးအလဲသ့ၣ်တဖၣ်အိၣ်, ပှၤဟဲထၢတၢ်မနုၤမနုၤသ့ၣ်တဖၣ်အိၣ်, ပှၤဟဲဒိတကျိာ်ဒ်သိး ပှၤကဟဲဟ့ၣ်တၢ်အိၣ်, တၢ်အိၣ်ဝဲဒၣ်အမျိုးမျိုးန့ၣ်လီၤ. ဘၣ်ဆၣ်တနံၤညါအံၤ ပကစၢ်အဝဲဒၣ်အတၢ်ဒိတကျိာ်ပှၤအံၤဒုန့ၣ် ဒ်သိးဒီးကဟဲနုာ်ဝဲဒၣ်လၢပဟံၣ်ပူၤ အီၣ်သကိးအီသကိးတၢ်ဒီးပှၤ, ပမ့ၢ်တဲလၢ ကလီၤဝါကျိာ်ဒုန့ၣ် ကမ့ၢ်ဝဲဒၣ် friendship ဘူးဘူးတံၢ်တံၢ်ဒီးပဝဲသ့ၣ်တဖၣ်, တမ့ၢ်ပှၤလၢအယံၤသ့ၣ်တဖၣ်ဘၣ်. မ့မ့ၢ်တခီ ကစၢ်ဒီးပဝဲသ့ၣ်တဖၣ် ပတၢ်ဘၣ်ထွဲန့ၣ် ဘူးဘူးတံၢ်တံၢ်လီၤ. လီၤဖးတသ့တန့ၢ်ဘၣ်. ဘူးဘူးတံၢ်တံၢ်အိၣ်စဲဘူးလိာ်အသးထီဘိတဘိယူၢ်ဃီအဂီၢ်န့ၣ် အဝဲဒၣ်အဲၣ်ဒိးဟဲနုာ်ဝဲဒၣ်န့ၣ်လီၤ. အဃိဒီး တနံၤညါအံၤ ခရံာ်ဖိဟံၣ်ဖိဃီဒူၣ်ဖိထၢဖိကိးဒူၣ်ဒဲး လါတလါအံၤမံလၢာ်န့ၣ်ဒီး ပကခီဂီၤကဒီးဆူလါ December လၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါန့ၣ်လီၤ. အဃိဒီး ပဝဲ ပှၤစူၢ်က့ၤနာ်က့ၤတၢ် ခရံာ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး ဒ်တၢ်ဂ့ၢ်တၢတဘီသိၣ်လိပှၤအသိးဒီး ပကမ့ၢ်ဟံၣ်ဃီဒူၣ်ထၢသ့ၣ်တဖၣ် လၢကွဲမုာ် ကစၢ်ယ့ၣ်ၡူး လၢပဟံၣ်ပူၤဃီပူၤထီဘိတဘိယူၢ်ဃီ ဒီးပျဲအဝဲဒၣ်နဲၣ်ပှၤဒီးဆှၢပှၤ လဲၤတၢ်ဒီးပှၤလၢပသးသမူအတၢ်လဲၤန့ၣ်တက့ၢ်. တၢ်ခံထံၣ်တထံၣ်န့ၣ် ဖဲလၢကစၢ်ခရံာ်ဒိတကျိာ်တြဲၤ လၢကဟဲနုာ်ဝဲအဆၢကတီၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတကွဲမုာ်ဒံးကစၢ်ယွၤ ဒီးတပျဲနုာ်ကစၢ်လၢအဟံၣ်ပူၤသ့ၣ်တဖၣ်, တနံၤညါအံၤ မ်ပကပာ်သူၣ်ပာ်သးလၢကစၢ်အတၢ်ဒိတကျိာ်, ဒီးပကပျဲ ဒီးပကကွဲမုာ်ကစၢ်လၢအတၢ်ဟဲအိၣ်ဒီးပှၤ ဒ်သိးဒီးတနံၤညါအံၤကကဲထီၣ်ပတံၤသကိးအဂ့ၤကတၢၢ် friendship အဂီၢ်န့ၣ် ပကအိၣ်မူဒီးဆိကမိၣ်က့ၤ ဒီးမူဒီးမၤလၢထီၣ်ပှဲၤထီၣ်က့ၤ ဒ်တနံၤညါအံၤ ကစၢ်အကလုၢ်ကထါတဆံးတက့ၢ် ဒုးသ့ၣ်နီၣ်ထီၣ်က့ၤပှၤအသိးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး, ဆိၣ်ဂ့ၤက့ၤ ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး လၢအိၣ်လၢထံဂၤကီၢ်ဂၤ, လၢထံလီၢ်ကီၢ်ပူၤ, ဒီးထံဆၢကီၢ်ဆၢ ကိးဒူၣ်ဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.